အကိၢ် အကိၢ် ယၤတၢ်ဒိၣ်တၢ်ဒိၣ်တၢ်ဒိၣ်တဝံၤ ဒိၣ်တဝံၤမ့ၢ်ဆိ ဘၣ်ဒီးမ့ၢ်တလဲၤနုၢ်ထံဘၣ် လီၤဘှံးတအိၣ်လၢၤဘၣ်နီၤ အိၣ်လၢစီၤဖီထီၣ်ပိာ်တဂၤနီၤ စီၤဖီထီၣ်ပိာ်ဒီး စီၤဖီနအုၣ်ကသးဝံၣ်လၢ တၢ်သးဝံၣ်တယုၢ်မးန့ၣ်နီၤ အတီၤတစီၤလ့ညါ စီၤဝဲပျၢ်ဂၤသံကဒုလၢ စီၤနီၤ ဒီပုၢ်ဒီဝဲၢ်မိၢ်ဖါတံၢ်နီၤအံၤနီၤ, ဒီးနံၤခဲအံၤန့ၣ် တၢ်ယ brother အိၣ်တဂၤနီၤ ဝဲအိၣ်လၢ USA န့ၣ်, အမ့ၢ်အထံၣ်ဝဲဒၣ်လၢ အဆၢမတၤအီၣ်ပှ့ၤမးတဂၤတကလီၢ်လီၢ်ဝံၤလံ, ပဘၣ်ဟ့ၣ်လီၤခဲမုၢ်ဆ့ၣ်ခဲဆ့ၣ်မး နာ်က့ဒ်န့ၣ် မ့ၢ်အဆ့ၣ်ဆိ တၢ်တခါ မ့ၢ်ဒုးအီၣ်ပြၢ ခ့ coffee ခါအံၤလၢတၢ်ထံခိၣ်အပူၤန့ၣ်မး သုးခိၣ်တၢဒ့ဒီးသုးခိၣ်ဒိၣ်ဖုနီၤ, အဃိန့ၣ် အီၣ်ပြၢမ့ၢ်န့ၢ်တၢတဂၤန့ၣ် တကလးနီၤ, အီၣ်ပြၢမး အီၣ်ခ့ coffee မး ဒိၣ်ဖု coffee မးအံၤနီၤ, ဒီပုၢ်ဒီဝဲၢ်မိၢ်သးအီၣ် coffee န့ၣ် မၢလီၤအီၣ်န့ၣ်နီၤ ယပှ့ၤအီၣ်န့ၣ်နီၤ တဘိၣ်န့ၣ်ပှ့ၤဒိၣ်ဘၣ်ဒိၣ်ဖုနီၤ ဘိၣ်စးလဲၣ်ဒီး ယ dollar စးလဲၣ်, ယ dollar ယဲၢ်ပီၢ်နီၤ ဘိၣ်ယဲၢ်ပီၢ်ယ dollar နီၤ, မိၢ်သးအီၣ်မၢလီၤအီၣ်န့ၣ်နီၤ, တကတၢၢ်ဒ့ ကျဲသ့လံ ကျဲသ့, ဝံၤဘၣ်န့ၣ်, ပှၤသးလၢ USA ဂၤ မ့ၢ်ထံၣ်ဝဲမး, အံၤ မ့ၢ်န့ၣ် ကွၢ်ကွၢ်ညါ, အါစၢ် အကိၢ်ကိၢ်, မ့ၢ်ဆိန့ၣ်ပမၢလဲၣ်, တၢ်ခါဒ် အဝဲမ့ၢ်သးထံၣ်ဝဲလီၤမး ဒိၣ်ဖုနီၤ, ခီဖျိလၢ တၢ်ဘၣ်ဒိဝဲဆၢမုၢ်လၢက့န့ၣ် တကလးက့ယီၤနီၤ ဒိၣ်ဖုနီၤ, နာ်က့နီၤ မ့ၢ်နန့ၢ်တၢ်န့ၢ်တကလးနီၤ မ့ၢ်ဆိန့ၣ်နခံမၢနီၤ, တၢ ခံ သၢ ထိၣ်ထံးလိာ်သး ထိၣ်ထံးလိာ်သး ခိၣ်သၣ်ခံလီၤအီလီၤ, အကိၢ်ယၤဒိၣ် ယၤမ့ၢ်ဆိတၢ်လၢဆိလီၤ, အကိၢ်, အကိၢ်, အိၣ်ခိးဘၣ်က့ၤ, ယၤ, တၢ ခံ သၢ ယၤလီၤ, ကွၢ်ကိၢ်, အကိၢ်ဒီး, အလီၤကဲဒီး, ဒိၣ်ဝံၤ, ဒိၣ်ဝံၤ, အဝဲဆိလၢဆိလီၤ, အဝဲဆိလၢဆိလီၤ, ဝဲတၢ်လၢလီၤကလီၤ, ဟဲလဲၣ်, တဝံၤတဝံၤ ဒိၣ်ဝံၤတၢ်ကျၢၤ ဒိၣ်ဝံၤတၢ်ကျၢၤလီၤ, တဝံၤတဝံၤ အကိၢ်အကိၢ်, မၤတၢ်ကဲကဲ, ကဘိၣ်, ကလဲၤလီၤကလဲၤ အီမ့ၢ်ဆိလၢဆိလီၤ ဒိၣ်ဖုနီၤ ဝဲဒၣ်တၢ်ကျးလီၤ ဖးန့ၣ်လီၤဝဲဒၣ်, ဒိၣ်ဝံၤ ဒိၣ်ဖုန့ၣ်, ဝဲကိးညါ, ကလဲၤဖီၣ်ပၠးန့ၣ်, အချံဒ်သိးလီၤ, အချံဒ်သိးလီၤ, ယၤယၤတဝံၤ ဒိၣ်ဖုတၢ်ကျၢၤလီၤ, တဝံၤ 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 ဝါလီၤခိၣ်ဒီး, ဝါခိၣ်န့ၣ် ဒၢမး ခိၣ်န့ၣ်ဘၣ်, န့ၣ်ဘၣ်, န့ၣ်ဘၣ် အီပြၢလီၤ, ဝဲတၢ်လဲၤလီၤ, အံၤကဲန့ၣ် မ့ၢ်န့ၢ်တၢ်ဝဲဟ့ၣ်အါခံကလးဒိၣ်ဖု, မ့ၢ်န့ၢ်တၢ်ခံကလး, မ့ၢ်န့ၢ်တၢ်ခံကလး မ့ၢ် တဘုတၢ်လဲၤ, ဝဲကိးညါ, မ့ၢ်ကျဲ မ့ၢ်ကျဲ မ့ၢ်ကျဲ, ဒိၣ်ဝံၤန့ၣ် ဒိၣ်ဝံၤန့ၣ်လီၤ, ပှၤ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  ယၤယၤ, တန့ၢ်ဘၣ် န့ၢ်ဘၣ် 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 န့ၢ်ဘၣ်, မ့ၢ်ကျဲတဝံၤအီၤလၢလီၤ မ့ၢ်န့ၢ်ဘၣ်, အလီၤဆံး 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 န့ၢ်ဘၣ်ဒီး ဝံၤမ့ၢ်တုၤလၢ ခိးဒီးအီဘျီခွါသု, ယၤလီၤ ယၤတၢ်ဒိၣ်တၢ်ကျၢၤ ဒိၣ်တၢ်ကျၢၤ တဝံၤဒိၣ်တဝံၤမ့ၢ်ဆိ, ဘၣ်ဒီးမ့ၢ်တလဲၤနုၢ်ထံဘၣ်, အအိၣ်တဆူလီၤဒီး, လၢဆူဝဲ, ဒိၣ်ဒီးဝံၤလၢသး, ဝါ, ပှၤမၤ နမၤလၢလီၤအံၤလၢ ဒိၣ်မ့ၢ်ချ့, ပဟ့ၣ်ဆူဂ့ၤပှၤသုးဖိဒီးမ့ၢ်ဧါ ကျိချံတပျံၤဒီး, ကျိချံပျံၤဒီး ထံကီၢ်ဝံၤဘၣ်, ခါလံ, အကျဲဒိၣ်ဒၣ်ကျဲဒိၣ်ဒၣ်ကျဲဒိၣ်န့ၣ်တဒိၣ်တဝံၤလၢတဝံၤတဝံၤ, ဝံၤတဝံၤတဝံၤတဝံၤ, စကိရ့တၢ်န့ၣ်, ကလဲၤလီၤကလဲၤလီၤဒိၣ်ဒၣ်ကလဲၤလီၤ, တဒ်မုၢ်ကၠိသဲး, ပှၤကိး, ညါခံကိး, ကလဲၤလီၤကလဲၤလီၤ ဒိၣ်ဝဲကျဲကျဲဒိၣ်န့ၣ်ကဲခံကျါလီၤဝဲဒၣ်, အမ့ၢ်တဲလဲၤအီၤန့ၣ် ကျဲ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 လီၤဒိၣ်ဝဲမုၢ်ကၠိ တၢ်လၢလံ အိၣ်လၢ, လၢ, ဘၣ်ဘၣ်, အခိၣ်အံၤကီးလၢတၢ်အလီၤလၢလီၤလၢအကိာ်လူၤအီၣ်ညါ, ကန့ၣ်ကန့ၣ်ကန့ၣ်ဒိၣ်, အိၣ်ဒီးဒိၣ်, တၢ်ယၤတၢ်ယၤလၢကွဲးန့ၣ် မၤလၢတၢ်န့ၣ်ဒိၣ် ဘဲ, မၤန့ၣ်တၢ်လီၤလီၤဒိၣ်ဖျါန့ၣ်တၢ်လီၤငါန့ၣ်တၢ်ဝဲဒၣ်, မ့ၢ်မ့ၢ်, န့ၣ်တၢ်လီၤဝဲဒၣ်, ဝဲမ့ၢ်ဆူ ပှၤကိၢ်ဒီး သူဘိန့ၣ်, ဒိၣ်တၢ်ကျဲၤ ဒိၣ်တၢ်ကျဲၤလီၤဝဲ ကဘီလံဒိၣ်တၢ်ကျဲၤလီၤ, တၢ်လၢလံ, ဖီနဘၣ်ဝဲကံလီၤတၢ်, လၢကလဲၤလဲၣ်, ပှၤကိၢ်န့ၣ်, တၢ်ခဲအံၤ, တဂၤတဘ့ၣ်လၢယဟ့ၣ်သ့ၣ်, ထံလၢပှၤမုာ်သ့ၣ်, မုာ်သ့ၣ်, ယဲမၤမၤယဲပဝဲဒၣ်, ပှၤဒ်သိးသိးလီၤ, အမၤတၢ်ဒ်မၤအီၤလၢကၠီ, အီၤလၢကၠီ, ယဲအီၤလၢကၠီဘၣ်ဒီး, တၢ်အီၤလၢဂ့ၤ တၢ်ကုၢ်လီၤခိၣ်အီၤလၢဂ့ၤ, တၢ်န့ၣ်အပှ့ၤဒိၣ်မးတၢ်, ပှၤကိၢ်လၢညါ, ဝါ ဝံၤဒီးဒိလဲၤလိာ်ဒ်, အီၤလၢဝဲ, အီၤလၢဝဲ, လၢကိၢ်ဝဲ, ဘၣ်ဆဲးထဲ ဘၣ်ဒိဖးဒီးဖဲလဲၣ်န့ၣ်, ဘၣ်ထံၣ်ဒၣ်, ယဒ်လၢရှိဒ်ယၤဒ်, အမ့ၢ်စံးလံ, အဝဲဒၣ်စီၤဖီ, အက့ၤအက့ၤတနံၤအဂ့ၤ စီၤဖီလီၤဘှ့ၣ်တအိၣ်လၢၤဘၣ်နီၤ အိၣ်လၢစီၤဖီထီၣ်ပိာ်တဂၤနီၤ, စီၤဖီထီၣ်ပိာ်ဒီး စီၤဖီနအုၣ်ကသးဝံၣ်လၢတၢ်သးဝံၣ်တယုၢ်မးန့ၣ်နီၤ, တဃုတၢ်ဒ့နီၤ, တကီဖိ, တကီဖိ, တကီဖိထံမလီၤသ့ၣ်, အသ့ၣ်မုၢ်ကွၢ်တၢ်, စးလံနီၤ, စးလံစးလံ ယၤ, လဲၤမုၢ်ကွၢ်န့ၣ်, လါဒ့ဘ့အံၤ လါကပီၤဝါ, စးဖိဝါဝါ, ဒၣ်နီၤ, ကတဲဝါဂၤတဲတထီဘၣ်, ဘၣ်ပၢ်ဂၤကိးဒ့လါ, ကစၢ်ခီဂီၤမံဂီၤလဲၣ်, ကစၢ်ခီဂီၤမံဂီၤလဲၣ်, မံလၤကဲထီၣ်ကယူၢ်စီသး, မူတပၣ်န့ၣ် ဆီတဂၤ, ဆီက့ၤလဲၤကဲသုး, ဃိလီၤနံၤကျိ ဃိလီၤသ့ၣ်, တကီဖီလီၤဘှ့ၣ်လဲၤကျ့ၤ, ကိးသုနံၤဘၣ်ယၤ, မၤတဘၣ်လဲၣ်, မၤမ့ၢ်ကတၢၢ်ဒီး, မၤဘူၣ်လၢၤဘၣ်, မၤကတၢၢ်န့ၣ်, မၤဒိၣ်ဖုမၤကတၢၢ်, ဒိၣ်ဖုမၤကတၢၢ်, မၤကတၢၢ်နီၤ, မၤကတၢၢ်နီၤ, လၢစးန့ၣ်ခီၣ်ထံးမ့ၢ်ဘၣ်ဖျၢၣ်အံၤဒီးလၢ အိၣ်ခိးလီၤပၢ်နစီမ့ၢ်လဲၤ, သုထံၣ်ဒီးတဃဲမ့ၢ်ဒိၣ်ဖုမၤမ့ၢ်, သးမူ, ပၢ်နစီမ့ၢ်လဲၤ, တၢ်ဝံၣ်သ့ၣ်ဒိၣ်ဖု, ကဟ့ၣ်လီၤနၤသုထံဒီတကဲ, မၤမဒိ, မၤသု, ကိးလၢတဒ့, အိၣ်ခိးလီၤပၢ်နစီမ့ၢ်လဲၣ်, ကဟ့ၣ်လီၤနၤသုထံ, ကျီဒံးဃဲ, မူမၤလီၤထိးဘျံးဘျီကီ, သးတကဲဒံဝံၤဒံဝီၤ မုၢ်ဘိဒံးစီစီ အိၣ်လၢယံၤအမိၢ်လၢယံၤဒ်မုၢ်ဖိတဂၤလီၤ. သးဝံၣ် သးဝံၣ်ဘၣ် သးဝံၣ်ခဲလၢာ်လီၤ. သးဝံၣ် လုၢ်လၢယဲပာ်ဃိတဖျၢၣ်ဃီန့ၣ်လီၤ သးဝံၣ်လီၤ. တၢ်သးဝံၣ်လုၢ်လၢယဲဖျၢၣ် သးဝံၣ်ဖျၢၣ်ဃီတန့ၣ်လီၤ. ယၤ ဘၣ်မၤလၢ စီချံဘိထါ, စီချံဘိ စီချံဘိ. သးအုးမၠါလၢနဂီၢ်န့ၣ် ခီကဘၣ်တဲဖိ, ဆဲးလၢလီၤသးဘျ့ကၠိထီဘိကီၢ်ပၠးမုၢ်ဧၢ, ဒွဲၣ်ဒီးပၠးတခါန့ၣ်, ဟူဒီးပၠးတဆံ ဟူဒီးပၠးတခံပလးန့ၣ်, ဝီၤခိးနံၤအီၤတဂ့ၤသ ဒီးနါဖးစုလီၤလၢထံ စုကဘဲဘၣ်မၤလီၤလံ. ပှၤမၤဘူၣ်လီၤ တဖျၢၣ် ယွၤလၢသးဖျၢၣ်ဒီး မၤလၢစီတူဖိဖျၢၣ်, စီတူဖိ, မၤလၢစီစီစါမုၢ်ဖျၢၣ်သ့ လဲၤဃုလၢညါဂၤနီၣ်ထီၣ်ဘၣ်နၤ, လၢဘၣ်ဃုဃိဝဲပၠးဒံးနၤ, နသ့ၣ်နီၣ်ဘၣ်ဂၤစီဆှံယၤ, ဒ့မုၣ်ဖိန့ၣ်လၢ နသ့ၣ်စးတီၢ်တစီလၢညါ, စီဝဲပၠးဂၤသ့ၣ်ကဒုလၢ စီနီၣ်ထီၣ်ဘၣ်နၤ, လၢညါညါဒီးတဲထီၣ်မၢယၤ, စီမ့ၢ်လဲၤနကလူၤပၠး, တနံၤဒ့စီလူၤနသး, ဃံလၤမုၣ်ဖိစီဒုလီၤညီ နၤ, ယၤဒိၣ်ဖုတဲကံ ယၤ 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 ဘၣ်လံနၤ.